ဂီၤနံၤဟါနၤလၢအဂ့ၤ ပှၤဖှိၣ်အဖိ သမူသကိးခဲလၢာ် ဒုးသ့ၣ်ညါသုတၢ်ကစီၣ်သၢခါတနံၤညါအံၤ, တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်လၢကညီကီၢ်စဲၣ် မၠၣ်ဝတံၤဒီးဝီၤလ့ၤကျဲမုၢ်ဖးဒိၣ်ဖဲန့ၣ်န့ၣ် အဝဲဂုာ်သီၣ်သုးကျိၤမ့ၢ် Cobra မၤဖီၣ်န့ၢ်ဝဲဒၣ်သုးမီၤစိရိၤဃုဂၤ, ဒီးမၤပာ်ဃုာ်ဒီးကျိန့ၣ်ဃုခိၣ်, ဒီးကျိသၣ်ဒိၣ်ဒီထၢ ကျိသၣ်လၢမ့ၢ်ဝဲဒၣ် 60 မမ ဒီး 80 မမ န့ၣ် အတၢ်ပာ်ဒိၣ်ဒီထၢဘၣ်မနုၤလဲၣ် သုးမီၤစိရိၤအပှၤသ့ၣ်တဖၣ်အံၤန့ၣ် အဝဲကလဲၤဆှၢဒီးကျိသၣ်မး, ဒီးပာ်ဃုာ်ဒီး အသုးခိၣ်တဂၤမး, သုးခိၣ်တဂၤဒီး သုးခိၣ်နၢ်မံၤလၢယဲၢ်မံအီၤ, သုးခိၣ်တဂၤဒီး အလဲၤယဲၢ်ဂၤခဲလၢာ်ဃုဂၤမး, ဒီးကျိန့ၣ်ဃုခိၣ်, ကျိသၣ်ဒိၣ်ဒီထၢန့ၣ်လီၤ. ဒီး ဂုာ်သီၣ်သုးကျိၤ သုးကျိၤကိးလၢပဒၣ် သုးခိၣ်ဒၣ်ဘီ ဖီၣ်န့ၢ်ဝဲဒၣ်န့ၣ်လီၤ. မ့ၢ်တၢ်စုကဝဲၤလၢ အဝဲလါထီၣ် 9 သီနံၤ မၤန့ၢ်ဝဲဒၣ် တၢ်စုကဝဲၤသ့ၣ်တဖၣ်အံၤ ဒီးသုးမီၤစိရိၤခဲလၢာ်ဃုဂၤန့ၣ်လီၤ. အမ့ၢ်ဒၣ်တၢ်ကစီၣ်တၢတခါ လၢယပာ်ဖျါန့ၢ်သုတနံၤညါအံၤ, အဃိသတးဒီး တၢ်ကစီၣ်ဒုးယံာ်ယံာ်န့ၣ်လၢ ခေတ်သစ် Media မ့ၢ်ဂ့ၤ ဟဲဖျါဘျုးခဲလၢာ်နာ်က့ဒီး ယပာ်လီၤစ့ၢ်ကီးဒ်သိးဒီး အဝဲသုကထံၣ်ဘၣ်စ့ၢ်ကီးန့ၣ်လီၤ. မ့ၢ်တၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါန့ၣ် PDF လၢမိၢ်ဘဲတကပၤန့ၣ်နီၤ, အဝဲ လဲၤခးဝဲဒၣ်သုးမီၤစိရိၤဒီး ခးဝဲ မၤန့ၢ်စ့ၢ်ကီးအစုကဝဲၤသ့ၣ်တဖၣ်နီၤ, ပထံၣ်ဘၣ်လၢဖဲအံၤ အကျိ မၤန့ၢ်ဒၣ်ကျိယဲၢ်ခိၣ်, ဃုခိၣ်နွံခိၣ်ညါမ့ၢ်နီၤ, ကျိဃုခိၣ် ခးသံဝဲဒၣ် သုးမီၤစိရိၤသံဒီးမၤန့ၢ်စ့ၢ်ကီးကျိဃုခိၣ် ဒီးကျိသၣ်ဒိၣ်ဒီထၢန့ၣ်လီၤနီၤ. အဝဲအံၤ PDF လၢမိၢ်ဘဲကီၢ်ဆၣ်တကပၤ အဝဲမၤန့ၢ်ဝဲဒၣ်သုးမီၤစိရိၤ, ခးသံသုးမီၤစိရိၤဒီးမၤန့ၢ်သုးမီၤစိရိၤတၢ်ဖိတၢ်လံၤစ့ၢ်ကီးန့ၣ်လီၤ. အကဲပကွၢ်လၢတၢ်ကစီၣ်ခံခါတခါအံၤ, တၢ်ကစီၣ်ခံခါအံၤအဖီခိၣ်လၢကညီကီၢ်စဲၣ်တကပၤဒီးလၢ မိၢ်ဘဲတကပၤန့ၣ်နီၤ, သုးမီၤစိရိၤအကျိရှုံးကွံာ်ဝဲတဘျုးခိၣ်ညါလံ, ဒီးကျိသၣ်စ့ၢ်ကီးရှုံးကွံာ်တဘျုးခါစ့ၢ်ကီးန့ၣ်လီၤ. လၢမ့ၢ်ကညီကီၢ်စဲၣ်တကပၤဒီးဖီၣ်န့ၢ်ဝဲဒၣ်လီၤမး, မ့မ့ၢ်လၢအဝဲမိၢ်ဘဲတကပၤဒီးခးသံဝဲဒၣ်မးနီၤ. အဃိသတးဒီးလၢ လါ လါ September 9 သီတနံၤအတီၢ်ပူၤန့ၣ်နီၤ, အဝဲသုးမီၤစိရိၤရှုံးဝဲဒၣ်ပှဲၤအံၤန့ၣ်လီၤ. ဒီးတၢ်ကစီၣ်သၢခါတခါ လၢမိၢ်ဘဲတကပၤန့ၣ် ခီဖျိလၢ သုးမီၤစိရိၤသ့ၣ်တဖၣ်သံဒီးပှၤမၤန့ၢ်အကျိအါအဃိသတးဒီး အဝဲသ့ၣ် သုးမီၤစိရိၤန့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤန့ၣ် ဟဲခးလၢကဘီယူၤဒီးတ့ၢ်လီၤမ့ၣ်ပိၢ်လၢကဘီယူၤ, အဃိသတးဒီးမ့ၣ်ပိၢ်သ့ၣ်တဖၣ်န့ၣ် လီၤတဲာ်ဝဲအါအါဂီၢ်ဂီၢ်ဖဲန့ၣ်ဒီး အဝဲ တၢ်ဘၣ်ဒိဘၣ်ထံးဒုးအိၣ်ဆံးအါလၢာ်ဒုး တၢ်တပာ်ဖျါဘၣ်မး နာ်က့ဒီးနၢ်ဟူလၢ ပာ်ဖျါဒၣ်လၢ ဖိသၣ်ဘၣ်ဒိဝဲဒၣ်ဖိသၣ်တဂၤ, ဖိသၣ်တဂၤန့ၣ် ဘၣ်သံဝဲဒၣ်ဖိသၣ်တဂၤန့ၣ်လီၤ. မ့မ့ၢ်ဝဲဒၣ်လၢ အဝဲမိၢ်ဘဲတကပၤလၢ သုးမီၤစိရိၤ ဘၣ်တၢ်ခးအီၤလၢ PDF ဒီး KNDF ဂၤသ့ၣ်ညါနီၤ, တၢ်ခးအီၤဖဲန့ၣ်ဒီး သံဝဲဒၣ် တဘျုးဂၤဒီး ပှၤမၤန့ၢ်အကျိခဲလၢာ်ဃုခိၣ်အဃိသတးဒီး ဒီးစုကဝဲၤဂၤသ့ၣ်တဖၣ် ဒိၣ်ဒီထၢအဃိသတးဒီး သုးမီၤစိရိၤသ့ၣ်တဖၣ်န့ၣ် အဝဲဟဲတ့ၢ်လီၤဝဲလၢမ့ၣ်ပိၢ်ဒီး အဝဲ တ့ၢ်လီၤမ့ၣ်ပိၢ်ဒိၣ်ဒီထၢန့ၣ်လီၤ. အဃိသတးဒီး ဘၣ်ဒိဘၣ်ထံးကအိၣ်ဆံးအါလၢာ်ဒုးပသ့ၣ်ညါဘၣ်နာ်က့ဒီး ခဲအံၤန့ၣ် ပကွၢ်ပာ်လီၤသုဘၣ်ဃးဒီး အဝဲ ကျိသၣ်အခိၣ် ကျိသၣ်အခံကီၢ် မ့ၢ်ကျိသၣ်အဘ့ၣ်အကုမ့ၢ်ဂ့ၤနီၤ, အဝဲလၢဘၣ်တၢ်တ့ၢ်လီၤလၢကဘီယူၤသ့ၣ်တဖၣ်အံၤနီၤ, အဝဲခီဖျိလၢသုးမီၤစိရိၤသ့ၣ်တဖၣ်န့ၣ် ဘၣ်မၤဒၢးဝဲဒၣ်ကလုာ်ဒူၣ်သ့ၣ်တဖၣ်လၢတၢ်စုကဝဲၤသ့ၣ်တဖၣ်အံၤဒီး မၤဒၣ်လၢကဘီယူၤန့ၣ်လီၤ. တၢ်ဘျုးဒိၣ်မး.